တိၢ်လံနီၤ တိၢ်လံ, မုၢ်ဂၤနကဖီမနုၤနီၤ တဟါညါ, ထိၣ်ဒ့ညါနီၤ, ညါလၢအံၤ တူၢ်လီၤတၢ်ဒုးမုၢ်နံၤ ထိၣ်ဒ့ဟ့သး, တၢ်သူလၢအဝံၣ်န့ၣ် ပှၤဘၣ်ဖၢဝဲဒၣ်ကလဲၣ်, ဘၣ်ဖၢဆိဝဲဒၣ်လၢတၢ်လၢအံၤ ရိဒံကမူၣ်, ရိဒံကမူၣ်, ကဲ, ပှၤဒီးန့ၣ် ကဒိၣ်မ့ၢ်ပာ်န့ၣ် ဝံၣ်ဒိၣ်မ့ၢ်, ကဒိၣ်မ့ၢ်ပာ်ဘၣ်န့ၣ် တဝံၣ်ဘၣ်, ဆိကမိၣ်, ဆိကမိၣ်တကၢၢ်ညါမး, ဆိကမိၣ်တကၢၢ်ဝဲ, ထိၣ်ဒ့တၢ်ဘ့ၣ်ညါဒီး လၢတၢ်ဒိးတၢ်လၢ တၢ်စဲး, တၢ်စဲး, OK, ကနၤမ့ၢ်ဧါ, ကနၤ, မ့ၢ်ဧါ, တိၢ်နီၣ်န့ၣ် ဖိသ့ၣ်လံၤသ့ၣ်ဧၢ အံၤ ပှၤမ့ၢ်ဖီတၢ်န့ၣ် ပှၤဘၣ်မၤယါအံၤ, ဖီလီၤဆိကမိၣ်လၢခံ တၢ်လၢခံန့ၣ် တဘၣ်ဂီၢ်ဘၣ် ပှၤသးပှၢ်သးဝဲဒၣ်, အီ ဒ်န့ၣ်မ့ၢ်ဧါ, ဘၣ်ဖုနုာ်ဆိခဲလၢာ်ခဲဆ့ဝံၤမး နဘၣ်တိၢ်ဘျဲးနီၤ, တိၢ်ဘျဲး, ဘၣ်ဂီၢ်မး တၢ်လၢမုၢ်ကတိၢ်ပှၤဖီတၢ်ကသူန့ၣ် လၢညါတတိၢ်လီၤဝံၣ်, လၢခံတတိၢ်န့ၣ် တဝံၣ်လၢၤဘၣ် လီၤဘျါ, မုၢ်ကတိၢ်သ့ၣ်ညါန့ၣ်လီၤ, တိၢ်ဝဲဒၣ်လၢညါတတိၢ်လီၤဝံၣ်, နဟံးန့ၢ်ဝၤသ့ၣ်ညါန့ၣ်လီၤ, ဟံးန့ၢ်ဝၤန့ၣ် လၢညါတဂၤလီၤဂ့ၤ, လၢခံတဂၤန့ၣ် အတဂ့ၤဘၣ်, အသးဂ့ၤဘၣ်မး, တယီတယီ, တယီဒီလိၣ်မး, တၢ်လၢတယီဒီလိၣ်န့ၣ် နဖီတၢ်န့ၣ် အနၢမူနီၤ, တိၢ်န့ၢ် တယီကမူၣ်န့ၣ် ပှၤလဲၤဂ့ၤဝဲဒၣ်တၢ်ဟီၣ်လီၤတၢ်လီၤ, နမၤလၢဒ်သိးနီၤ, တဟါညါအံၤကွၢ်နီၤ ယမုၢ်ဂၤကဖီစၢၤဝဲထိၣ်ဒ့ညါနီၤ, ထိၣ်ဒ့ညါ, ကဟဲအီၣ်မ့ၤဝံၣ်ဒီးယမုၢ်ဂၤ တိၢ်လီၤလံ တိၢ်လီၤလံ, တယီ, တယီသံသိ, တၢ်ခါအံၤန့ၣ် နီၢ်ဝၤတပိ နီၢ်ဝၤတပိ, ပတမၤဝဲထီၣ်, ဝဲဒၣ်မုာ်သၣ်ဘၣ်မး, နကဲထီၣ်ဝဲထီၣ်မုာ်သၣ်န့ၣ် နၢဖိမး, တၢ်သၣ်တဒီအု, ယတၢ်ဆိကမိၣ်ပာ်လၢာ်လံနီၤ, ဘၣ်တသိတစဲးမး, သိပာ်ဘၣ်မၤလၢသိ, စံးပၠးမး ဟ့ၣ်လ့စံးပၠး, ဟ့ၣ်လ့စံးပၠးနီၤ, ဟ့ၣ်လ့စံးပၠး, တတၢၢ်ဘျဲၣ်နီၤ, တတၢၢ်ဘျဲၣ်, ယသ့ၣ်ကစုလီၤ, ယစုဝဲမးဒံး, ဘၣ်သ့ၣ်ကဝီၤဒံး, ဘၣ်လံ, ပှၤဘၣ်ဖီၣ်လၢစုမး, မ့ၢ်ဖီၣ်လၢစုမးန့ၣ် ကသူန့ၣ် အယၣ်သးဝံၣ်ဒံး, မ့ၢ်မၤနီၣ်တၢ်န့ၣ် အယၣ်သးဝံၣ်ဘၣ်မး ပှၤသးပှၢ်တဲဒၣ်ဒံး, ဘၣ်ယၤယၤ ကသူန့ၣ် မ့ၢ်ဖီၣ်ဘၣ်ယၤယၤဝံၣ်န့ၣ်, ဝံၣ်မး, မ့မ့ၢ်နမၤလၢနီၣ်တၢ်န့ၣ် တဝံၣ်ဘၣ်, ဘၣ်ယၤမ့ၢ်ဘၣ်ဂီၢ်မးဘၣ်ဒိထီၣ် ခီလိာ်န့ၣ် ဖိသ့ၣ်ဒံးသ့ၣ် လၢခံတစိၤအံၤ, လၢခံတဝီအံၤ, သုမၤလၢနီၣ်တၢ်ခိၣ်ကဲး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 , ယၣ်သးဝံၣ်ဘၣ်, တဘၣ်ဂီၢ်ဘၣ်မး, တၢ်ဝံတၢ်ဆၢအိၣ်ဖဲလီၤ, ဘၣ်ခုကွၢ်နီၣ်တၢ်ယါ, ခုကွၢ်နီၣ်တၢ်ယါအံၤ, ဘျီန့ၣ် ပကမၤဒီးထံတစဲး, ဝံၤလံနီၤအံၤနီၤ, ဘၣ်ယၤတစုလီၤနီၤ, တမၤနီၣ်တၢ်ဘၣ်, ပမ့ၢ်အီၣ်လီၤအ့ၣ်မးန့ၣ်, ပနီၢ်ဆံးခါမ့ၢ်အီၣ်လီၤအ့ၣ်န့ၣ် ပဖီတၢ်ဝံၣ်မး, တခါအံၤဖိဒိၣ်မုၣ်န့ၣ် ဟဲအီၣ်စုလီၤဝံၣ် ဒိထီၣ်လံနီၤ, ဒိထီၣ်လံ, ဒိထီၣ်ကဲစလီနီၤ, မ့ၢ်နတဒိထီၣ်လၢတၢ်န့ၣ်ခီ, နတဒိလီၤနီၤ, မ့ၢ်ယၤ ဟဲကီးမ့ၢ်ကလၤမးနီၤ ပကပျးလၢခုခွါတဝီလီၤနီၤ, ပပာ်တ့ၢ်ပတုာ်ဆိတုၤလၢမ့ၢ်ကလၤမး ဟဲဒိဒီး, မၤလီၤသံးတဝီနီၤ, မၤသံးတဝီ, တဝီမ့ၢ်လီၤသံးလီၤဒီး အဝံၣ်မး, အဒဲသးကၠီထံကၠီဒိထီၣ်ဒံးဧါ, ပှၤခဲခါတသ့ၣ်ညါမးဒိဘျီဒီး, ပာ်ဝဲတလီၤသံးလီၤဒီးတဝံၣ်ဒံးဘၣ်, ဘၣ်လီၤအီၣ်ယၤ, ပှၤလံနီၤ ပှၤလံ, လၢခံန့ၣ် ဖီလၢခံန့ၣ် ကွၢ်လိန့ၣ်, ပှၤသးပှၢ်ဖီတၢ်လၢပျၢၤမး, ဝံၣ်ဝံၣ်ဝံၣ်, ဝံၣ်မး, ပသ့ၣ်ထံသ့ၣ်မ့ၢ်လီၤသံးလီၤန့ၣ်, မ့ၢ်မၤတယီဒီလိၣ်န့ၣ် အနၢမူဒံးဧါ, မ့ၢ်မၤတယီသံကမူၣ်န့ၣ် အတနၢမူဘၣ်ဖီကသူန့ၣ်, သ့ၣ်ညါပမိၢ်ဖီဝဲတၢ်တိၢ်ကျိန့ၣ် ကနီၣ်ဘၣ်ဒံး, ပမိၢ်အိၣ်ဘၣ် ပမိၢ်က့ၤဒၣ်ပှၤလံ, တၢ်ဘၣ်ဖီလီၤ, မ့ၢ်လီၤသံးထံသ့ၣ်ဘျီဒီးယၤ, ပကပၢလီၤဒီးတၢ်ဒိးနီၤ, တၢ်ဒိးတၢ်လၣ်နီၤ, တၢ်ဒိးတၢ်လၣ်ဘျီ ပကဒ့ၣ်လီၤဒီးထံဘျီ မ့ၢ်ကလၤဘျီဒီး မံလီၤ ဘဲလီၤ, မ့ၢ်တအီၣ်လၢသုအိၣ်ကီၢ်ပူၤကီၢ်ချၢဟဲခီ, ကဖီကသု, ထိၣ်ဒ့ညါ, ထံလီၤတံၢ်လံနီၤ, ထံလီၤတံၢ်လံ, လီၤတံၢ်လံ, တၢ်ဒိးမၤတထံၣ်ကဘၣ်ဒံးမး, လီၤတံၢ်ဘျီဒုးပကဘၣ်ဃ့ၢ်, လီၤတံၢ်လံအံၤ, ဝံၣ်မးဒီး ဝံၣ်, ထါမးဒီး ကွၢ်သုကဘၣ်သးအီၣ်, လီၤအီၣ်တံၢ်ဒံးအံၤ, လီၤအီၣ်လီၤအီၣ်, န့ၣ် လီၤတံၢ်လံ, လီၤတံၢ်ဘျီဒုး ပကကးဘၢခိၣ်တကၠိၢ်ဖိလီၤ, ကးဘၢခိၣ်ကၠိၢ်ဘျီလီၤ ကပၢလီၤတၢ်ဒိးဖဲအခိၣ်, လီၤကခုခွးထီၣ်, ဝံၣ်, လီၤတံၢ်လံမ့ၢ်ယၤ, လီၤတံၢ်လံမ့ၢ်ယၤအံၤ, ဝံၣ်ယၤ, လီၤတံၢ်လံနီၤ, လီၤတံၢ်လံန့ၣ် ပကဘၣ်ခုခွးတဝီဒံး, ခုခွးတဝီဒံး, ဝံၣ်မးယၤ နၢမူဘၣ်မ့ၢ်ဧါ, ပယီၤကိၣ်လိၣ်န့ၣ် မ့ၢ်ထံတိၢ်နီၣ်နၤဂၤလီၤ, မ့ၢ်ဖီကနဝၤတၢ်န့ၣ်နၤဘၣ်, ဖီကပယီၤကိၣ်လိၣ်နၤဘၣ်, ဝံယီၤကျိနၤ နိမုၢ်, ပကမၤနၢၤတၢ်ဒိးလီၤ, နၢၤတၢ်ဒိး, တဲဝဲထံလုၢ်ကၠီဒီးတကိးတၢ်, ထံလုၢ်ဒီးတကိးတၢ်ဝဲ, တုၤဝဲဒၣ်, ဘၣ်ခဲ တၢ်လၢခံတဒိၣ်န့ၣ် အတနီၣ်ဖီတၢ်ဒိးတၢ်လၢအါဘၣ်န့ၣ်, အလီၤအီၣ်ဝဲဒၣ်အကၠီၣ်န့ၣ်, ဘၣ်ဖုခွါကအံၤ, ဝံၤမးနီၤ တၢ်ဒိးတၢ်လၢ်, ခီတံၢ်လီၤလံ, ထိၣ်ဒ့ညၣ်ထံလူၤတၢ်, တဲထံလူၤဒီး ဒီးတကိးတၢ်, အဘၣ်ဒီးတၢ်ခးဒိးယၤမုၢ်ဧါ, တၢ်ခးဒိးတအိၣ်ဒီးမုၢ်ကီး, မၤလၢအဝဲဒၣ်ယၤဒုးဒီးအံၤ နီၢ်ဝါတပိ, နီၢ်ဝါတပိလၢ်, မၤအါဘၣ်မး မၤဖဲနၢမူထီၣ်လီၤ, နၢကဘီကဘီထီၣ်လီၤ, မၤမ့ၢ်အါန့ၣ်, အီၣ်မၤတပ့ၢ်ဘၣ်, နၢဃိဒၣ်ဝဲအဝံၣ်မး တၢ်လၢတၢ်နၢဃိဒီးအဝံၣ်, မုၢ်ဂၤန့ၣ် မုၢ်ဂၤန့ၣ် အခိၣ်နူာ်လီၤမး, မုၢ်ဂၤဖီဒၣ်န့ၣ် တဟံးဘၣ်ခိၣ်နူာ်ဘၣ်, ကၢ်ခိၣ်နူာ်, အဃိန့ၣ် နတံၤအီၣ်အဝံၣ်န့ၣ် နတံၤစွဲယၤဒ်, တံၤစွဲပှၢ်တၢ်န့ၣ် က့ၤဝဲတၢ်ကျဲတမုာ်လၢၤဒီး, က့ၤတၢ်ကျဲမုာ်ဘၣ်န့ၣ်, အိၣ်မုာ်လၢကီၢ်ဂီၤန့ၣ်, အိၣ်မုာ်ကီၢ်ဂီၤလီၤ, ပကမၤဘဲအီၣ်ဆိနီၤ, ပကကိးပှဲၤ တိၢ်ကးနီၢ်ဖီမၤလီၤဒ်, မ့ၢ်ကလၤမ့ၢ်လီၤဘဲမး ပကဒ့အါထံ အီၣ်ဒၣ်ထံအနိလီၤနီၤ မုၢ်ဂၤနီၤ, အီၣ်ဒၣ်ထံအနိလီၤ ထံပအီၣ်ဒ်, ဝဲဒၣ်ဟ့ကွၢ်မး ကိးဟ့ကွၢ်, ဟ့ကွၢ်က့ၤ, ဟ့ကွၢ်, နၢ်ဟူနီၢ်ခီမး, ဟ့ကွၢ်နၢ်ဟူနီတဘျီ, အထံဒီးအသံးဘၣ်ဂီၢ်ဒ်ဧါ, မ့ၢ်ကသူန့ၣ် ကသူလၢ, ကသူလၢအထံအိၣ်က့ၤ, အသံးအိၣ်က့ၤ, ဒ်သိးဒီးနအီၣ်ဝံၣ်ပူၤလီၤဒ်ဧါ, ပဃ့ဘဲဝံၤမးနီၤ, ပကခုခွါဒီးတဝါဘၣ် ပကလူအါထံဘၣ် ပမံလီၤ, ဒီးကအီၣ်မံလီၤနီၤ, ပ့ၤလံနီၤ, အယၣ်သးအိၣ်ထဲကလဲၣ်, ဘဲလံမ့ၢ်ဧါ, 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 ဘဲလံ, တနါလၢမုၢ်, တနါယၤ, ဝံၣ်ယၤအံၤ, တၢ်ဒိးလၢ်န့ၣ်ဝံၣ်ကဲနီၤ, တၢ်ဒိးတၢ်လၢ်ပှၤဘၣ်ဖီဒ်အံၤမး, မ့ၢ်ဘၣ်ဖီလၢဘၣ်လူလီၤထံဒၣ်သဲးဖးအါဘၣ်မး, မ့ၢ်လူလီၤထံဒၣ်သဲးဖးအါန့ၣ် တဝံၣ်ဘၣ်မး, ကဲဝဲဒၣ်အကၠီထံန့ၣ် ကဘၣ်ထီၣ်ဝံၤမးဒ်ဧါ, ကဲမးအံၤ, ဝံၣ်ဒိၣ်မး, တိၢ်နၢ်ဃာ်နီၤန့ၣ် နဘၣ်ဖုနုာ်ထံဒံးမး, ဖုနုာ်ထံ ဖဲအဘၢခိလီၤမး မၤတံၤအါသ့ၣ်တဝံၣ်ယဲဘၣ်, တဝံၣ်အါယဲဘၣ်, ထံမ့ၢ်အါန့ၣ် အဝဲယၣ်သးဒိၣ်တဘၣ် အဝဲဘျိမး, မၤထံချီနီၤ, ထံချီမံလီၤ, ထံချီမံလီၤ, ယၣ်သးယဝံၣ်မး ယန့ၣ်, ယလီၤမးမး, ထံအါတလၢတဝံၣ်ဘၣ်, ဟ့ကွၢ်, ဟ့ကွၢ်နီၤ, တကၠိဖိဘၣ်ကၠိလီၤသ့လံနီၤမုၢ်ဂၤနီၤ, ဘၣ်ဒိးနဘၣ်ဆၢဒၣ် လၢလၢဂီၢ်န့ၣ်, လိၣ်ဘၣ်, လၢယဂီၢ်နီၤ, လၢယဂီၢ်ယကကိးယၤလီၤ အဘျါစဲးမး, အဘျါစဲးဒီး, တၢ်န့ၣ် ကဘၣ်ဆၢမး ဘၣ်ဖီအဘၣ်ဝဲဒၣ်, ကဘၣ်ထံၣ်ဘီအီၣ်မး, မ့မ့ၢ်လၢဟ့ၣ်ဆိထံန့ၣ်ဘၣ်လီၤ, မ့မ့ၢ်လၢအဝဲဒၣ် တၢ်န့ၣ်ကဘျါစဲး, အဘျါစဲး, အဆိကမိၣ်န့ၣ် အဘၣ်ဂီၢ်လံမး, ဘၣ်ဂီၢ်လံ, ဟးလီၤဒ်အံၤ, ဘၣ်လီၤမးအံၤ, ယဘၣ်ဒၣ်ထံ အါတက့ၢ် အါဒီးလီၤဘှဲဘျိလီၤဒ်, ဘၣ်ယၤလီၤ, ဒိနၤအီၣ်ဝံၣ်ဘၣ် နီၤ, ဝံၣ်လီၤ, ဒိနၤဝံၣ်ဘၣ်, တၢ်လၢထိၣ်သ့ၣ်ညါ ဖီညၣ်ဂ့ၤနဖီန့ၣ် ဘၣ်သ့ၣ်ညါနံၤမး, နသ့ၣ်ညါနံၤန့ၣ် ဝံၣ်မး, ဖီဒၣ် အံၤအထံဒီးအသံးဒီး ဘၣ်ကလီၤဒ်အံၤ, ဖီဒၣ်ကနၤလီၤ, မ့ၢ်အါတလၢဘျီဒီးအဝဲဘျိလီၤ, မံလံနီၤအံၤ, မံလံယၤ, မံလံနီၤ, အီသံလံ အီသံလံ, အံၤနီၤ ကသူမံလံနီၤ, ကိၢ်လူၤကိၢ်လီၤနီၤ ဝံၣ်မးဒီးတၢ်ဒိးတၢ်လၢ်နီၤ, ထိၣ်ဒ့ၣ်ညၣ်နီၤ ထိၣ်ဒ့ၣ်ညၣ် အံၤနီၤ, ဒီးထံဒီးနိနီၤ, ဝံၣ်မးအံၤ, ကိၢ်လူၤကိၢ်လီၤလီၤနီၤ. တနံၤတၢ်ဆံၣ်န့ၣ်, တနံၤတၢ်ဆံၣ်, ကူၣ်ထံလၢ်, ဒီးမနုၤလၢ်ဟဲလၢမုၢ်ဂၤ, တၢ်ခါအံၤ ဖီလာ် ပအီၣ်ဝဲဂ့ၤမီဂ့ၤ ကသံၣ်ခဲလၢာ်လီၤတၢ်ခါအံၤ, တၢ်ဒိးဆံၣ်, အဝဲဒၣ်ဟ့ကလၢ်ဆံၣ် ဟ့ ကလၢ်ဆံၣ်ဆံၣ်နီၤ, ဟ့ကလၢ်ဆံၣ်ဆံၣ်, လၢမုၢ်ဂ့ၤတိၢ်နီၤ, တိၢ်တကိးသၣ်, တခါအံၤဘၣ်တဆီဒံၣ်ဒီးမီနၤသၣ်အံၤ မီနၤသၣ်ခံဖျၢၣ်, ဆီဒံၣ်, န့ၣ်ဟီန့ၣ်, ထိၣ်ဒ့ၣ်ညၣ်, ဝံၣ်တံၢ်နီၤမုၢ်ဂၤနီၤ, ထိၣ်ဒ့ညါနီၤ, မုၢ်တိၢ်ဝံၣ်မးဝဲ, ကီၢ်သးမုၢ်တိၢ်နီၤ, ကီၢ်သးတိၢ်, မး, ဟဲဟဲဖိ, လၢဟဲဆိထံ, ကိၣ်လိကိၣ်လီၤလၢနီၤ, လူကၠီ, တၢ်နမူဒီး, တၢ်ဝဲကီၢ်သးတၢ်မၤလၢ်, အီၣ်လၢနမ့ၢ်, အီၣ်လၢနကိးသ့ၣ်, ဘၣ်ဝဲနီၤ, မုၢ်တိၢ်နီၤ, မုၢ်တိၢ်နီၤ, ဘၣ်အီၣ်, တၢ်ထံနီၤ, တၢ်ထံအနိ, ဟဲမလၢမုၢ်, ဟဲကွၢ်, ဟဲကွၢ်, ဟဲကွၢ်နီၤ, မနၤ, မနၤ, တၢ်ထံလၢ်နီၤ, အပူၤဒီးဝဲသ့ၣ် မ့ၢ်ဘၣ်ဝဲကိးကံတၢ်ဟဲက့ၤလၢဘဲက လၢ်နီၤမုၢ်, အသုသိန့ၣ်ဘၣ်စံပ့ၤမး, ပှၤမုၢ်လီၤစံလီၤဃိးလၢပှၤစံဖီယပ့ၤ, တၢ်ခါ, ပှၤတမုာ်ဟဲလံ, အမုၢ်သ့ၣ်ညါဘၣ်ဘၣ်, တၢ်ဒိးဘၣ်အံၤ တၢ်ဒိးဘၣ်ဒီးတသံဘၣ်မး, ကပာ်ဝဲလီၤပဟံးအီၣ်ဖဲပဟံၣ်ခီၣ်ထံးလီၤမး. ကိၣ်လီၤကိၣ်လီၤ, မုၢ်အီၣ်လံနီၤ, တကိးတၢ်နီၤ, တကိးတၢ်, တကိးတၢ်, လီၤလၢ်, ဟဲဆိထံကိၣ်လီၤကိၣ်လီၤနီၤ, မ့ၢ်မး, န့ၣ်တၢ်ထံၣ်နီၤ, န့ၣ်တၢ်ထံၣ်ထံၣ်, မူအံၤတိၢ် မူအံၤတိၢ်, ဖိကလဲၤဒုးလၢဟဲဆိထံကျဲလီၤ, ဟဲဆိထံ, ကိၣ်လီၤကိၣ်လီၤ ဟံးကလါကံဆံၣ်, ပှၤညီလၢလီၤဖးဒီးဟံးကလါကံဆံၣ်နီၤမ့ၢ်နီၤ, လီၤဖးအံၤ ဝဲဒၣ်ဒုး, မၤနၤသၣ်, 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 ကိးကံလၢ်, ကီၢ်ချၢကိးကံလၢ် အံၤတၢ်ခးသၣ်ဘၣ်အီၣ်ဝဲမး, တၢ်ဒိးလဲလဲလီၤ လီၤခီပှၤဘၣ်အီၣ်ယၤ, ဟံးကလါဆံၣ်တၢ်ဒိးလဲလဲလီၤ, ဘၣ်ဆိပျး ဝံၣ်မးနီၤမုၢ်နီၤ, ဘၣ်သးအီၣ်မ့ၤ ဟဲအီၣ်မ့ၤဒီးပှၤန့ၣ်လီၤ, ဝံၣ်မးက့ၤမုၢ်, ကိၣ်လီၤကိၣ်လီၤ, လၢဆၣ်လီၤနီၤမုၢ်နီၤ, တၢ်ပာ်တပာ်ဝဲလဲၣ်လဲၣ်လီၤ, ထိၣ်ဒ့ၣ်ဃံညါလဲလဲနီၤ, ပှၤညီစံၣ်လၢာ်လံ အိၣ်လၢတယၤတဂၤလီၤနီၤ, စံၣ်လၢာ်လံ အီၣ်မ့ၤဝံၣ်မးနီၤ, ပှၤညီလၢဘၣ်သးအီၣ်ကသူဒ်မးအံၤမး ဖီဒိးဒ်သိးယမုၢ်ဂၤဖီန့ၣ်နီၤ, မုၢ်ဂၤဖီဝံၣ်မးနီၤ, တၢ်ဘျုးနီၤ, ပဆူၣ်ဝဲသုကိးဂၤဒဲးနီၤ, bye bye, see you နီၤ.